တနံၤညါအံၤန့ၣ် အကဲဝဲဒၣ် တၢ်သူၣ်ဖှံသးဖှံဖးဒိၣ်လၢပဂီၢ်ခံဂၤလၢာ်မ့ၢ်နီၤ. အဝဲလဲၤဆိလၢယဂီၢ်ခဲန့ၣ် တၢ်သးခုပှၤ တန့ၢ်လီၤ, ခဲမုၢ်ဆ့ၣ်တဲဒၣ်တကလုာ်တသီၣ်လၢၤဘၣ်, ဘၣ်တ့အီၤဘၣ်. ကဲ အဝဲအံၤတၢ်တဂၤနီၤ ယဖိဒိၣ်မုၣ်ဂၤအံၤ ကဖျီသးခဲမုၢ်ဆ့ၣ်တလၢပမုၢ် ခဲကတနွံန့ၣ် အဝဲတဂၤအံၤ အဃိန့ၣ် ပှၤခံဂၤန့ၣ် ပကစးသး ကစးလိာ်တၢ်အသးမၤကွၢ်န့ၣ် အဲၣ်ဒိးစးလိာ်သးတၢ်မနုၤန့ၣ်သုခံဂၤ. ယဲအံၤနီၢ်က့ဝဲမူဖိ တၢ်ဘျုးနီၤ, ကသံကွၢ်တၢ်မံၤတဲ နံၤညါမၤဘၣ်မနုၤလဲၣ်. တနံၤညါယၤ, တနံၤညါပကခူသးခု ခူဖုသးညီဒီး ပဖိပလံၤ ပကွဲအီၤတၢ်အီၣ်. တနံၤညါနီၢ်က့ဝဲမူကွဲအီၣ်ပှၤတၢ်အီၣ်နီၤ. မ့မ့ၢ်ကီၤလၤဝါဒ်တဲဝဲလၢ celebrate ဧါ. Celebrate, နတၢ်နဲနထိဆဲးပီၤနီၤ, ဘူၣ်ဂ့ၤကၣ်ဂ့ၤ, ကစၢ်ယွၤတၢ်တဲာ်တီၤမ့ၢ်က့ၤနီၤ, မုၢ်တနံၤတၢ်, စးထီၣ်တနံၤညါအံၤနီၤ, စးလၢတနံၤနီၤ, ခဲမုၢ်ဆ့ၣ်, ခဲတဆ့ၣ်, ခဲတဆ့ၣ်, နီၢ်က့ဝဲမူကဖျီဖိမုၣ်နီၤ, ဖိမုၣ်တဂၤလီၤမ့ၢ်ဧါ, ဖိမုၣ်တဂၤဒုးထံဆးလီၤမး လၢသၢသီလွံၢ်သီလံနီၤ, ထံၣ်တထံၣ်တထံၣ်ကြီဘၣ်. သးပှၢ်အီၣ်မ့ၤဃူဃူဖိးဖိးယဲ, ပဒီဒိၣ်သးပှၢ်လံအီၣ်မ့ၤယဲမးထံၣ်ကြီဘၣ်. န့ၣ် အလိၣ်ကဲလိၣ်ကဲ လၢကၠိထိညၣ်, အကၠိထိညၣ်လၢခံဂၤ, လၢပှၤချီထိညၣ်. အချီထိညၣ်, အဖီထိညၣ်, လၢပှၤကၠီၣ်, အဖီနီၤလၢယၤ, ဖီခီနီၤ, ပှၤကၠီၣ်မ့ၢ်ထိၣ်ပံၤ, လၢ ဝဲဒီး အအံၤကျါပှၤဂဲၤကလံၣ်, ပှၤဂဲၤကလံၣ်ဖိအံၤကျါ, ပှၤကၠိခီနီၤဖိ, ပှၤကၠိဆီညၣ်ဖိ, ကၠိထီၣ်မး, မၤလံ, မၤလံ မၤလံအီၣ်လံ, လၢ လၢဝဲ, လၢဝဲပျံၢ်တၢ် ဝဲလဲၣ် မၤယါလဲၣ်, ပှၤဃ့တၢ်ဖိ, မံဖံဖီနၤလီၤ, ချီထိညၣ်တဲမ့ၢ်ကနၤယဲ, တဲယဲယဲ ခွံခွါ ခွံခွါ, ကလံ, နကဝဲကၠီလံဧါ, နကဝဲကၠီလံဧါ, နတၢ်ဖီယၤလီၤနီၤ လၢပှၢ်တၢ်ဒီး, ဖယၤယိၤ, ဖယၤယိၤတဝဲဒၣ် အအံၤတၢ်ဖီအိၣ်အမံၤအါမး, ယဝဲဒၣ်လိာ်ကဲတနံၤညါအံၤ နီၢ်ကၠိအမိၢ်တနံၤညါအံၤ အဝဲဆဲးပာ်မး ဆဲးပာ်ခံဝီ, ဆဲးပာ်ခံဝီ, လၢယဒိၣ်, ယဒိၣ်နဲမၤယါလီၤ, လၢတၢ်ဆိကမိၣ်ခိၣ်တဖျၢၣ်လၢ ခဲကိးလါန့ၣ် ဂီၤကလီၤလီၤ. လၢအိၣ်တယံၤဖိဒိၣ်မုၣ်ဂၤခံဂၤအံၤ, အဝဲမၤသကိးခံဂၤဒီးဖိဒိၣ်မုၣ်အကဲမးပညါ, လဲၤတဆီဘၣ်တဆီနီၤ တနံၤညါအံၤန့ၣ် မုၢ်လွံၢ်နံၤ, မုၢ်ယဲၢ်နံၤ မုၢ်ဃုနံၤမးတၢ်ဖျီမး, မုၢ်လွံၢ်မုၢ်ယဲၢ်နံၤ မုၢ်ဃုနံၤ အဝဲန့ၣ် ပှၤမ့ၢ်ဖျီဘၣ် ပှၤအီၣ်သၢသီသၢသီ မ့ၢ်ဖု, အီၣ်မ့ၤခံဂၤသၢဂၤဖဲ, အီၣ်မ့ၤဘဲဧါ, ကဲ ပဟဲအီၣ်မ့ၤလၢနီၢ်ကၠိအမိၢ်အဟံၣ်နီၤ, အံၤအံၤလၢဂၤအံၤ, နွံဂၤဂ့ၤဒၣ်ဒံး, မ့ၢ်ဖဲန့ၣ်တဲနတၢ်အိၣ်ဒံးပှၤဂၤလဲၣ်, ယဲၢ်ဂၤ ပှၤဘၣ်မၤယဲၢ်ပှဲၤဒံးနီၤ, ပှၤသီမ့ၢ်ပှၤသီပှၤ, ဆါ, နံၤကဲပှၤသီမ့ၢ်ပှၤ, ခွံအီၣ်တၢ်ကနၤ, ဝဲကဝဲလၢဂၤ ဟဲဖျိမိၢ် ဝဲဒိးန့ၢ်အဂီၤက့ဒီး ဟဲဖျိမိၢ်ကၢ် ဒ်သိး ဖိဆံးဒီးဒိးန့ၢ်အဂီၤက့ဒီး န့ၣ်မုၢ်ဂၤ ကွၢ်လၢဘျးမုၢ်ဂၤ မုၢ်ဂၤ ကွၢ်ဘျၢတၢ်ဖိဆူၣ်ထီၣ် လၢနီၢ်ဒိၣ်လၢန့ၣ် ဖဲခွါလဲၤလူ နီၢ်ဒိၣ် နီၢ်ဒိၣ် ကဲ ကဲ တနံၤညါဒ် ပဟဲမၤဒိးတၢ်လၢ ဖးဒိၣ်ဟဲမၤဒိးတၢ်လၢအံၤ ကလဲၤကဲဝဲဒၣ်တၢ်ဖျီ အဝဲ ပသရၣ်မုၣ်ဂ့ၤ သမူအတၢ်ဖျီအဃိန့ၣ် ပဟဲတီန့ၢ်တၢ်ဖိလံၤစဲးမး ပမၤတၢ်ဂၤသ့ဘၣ် ပဖိခွါဖးခွါဒိၣ်ခံ မ့ၢ်ခွါဒိၣ်လဲၤလၢန့ၣ် ပလဲၤလၢန့ၣ် ကလဲၤတီန့ၢ်အတၢ်နီၤ ကွၢ်တကွၢ် ကဲ ပဟဲဟံးတၢ်ဖိလံၤလၢမုၢ်နီၢ်မိၢ်ဟံၣ် အဝဲဖိဒိၣ်ကၢ်လံၤမၤဝဲ တီပာ်န့ၢ်အတၢ်ဖိလံၤစဲးနီၤ ဝဲယဲတစးယဲတဆါအံၤဒ်န့ၣ် ပဒိးန့ၢ်တၢ်မၤဘၣ်တဲမၤမ့ၢ်ဆူၣ် ခဲကိးတလါလါပကလဲၤမၤကၣ်က့ၤခွါဒိၣ် ခွါဒိၣ် လါညါခွါဒိၣ်မၤဒိးတၢ်ခဲခိးလါမၤမၤကၣ်က့ၤ ခွါဒိၣ်နီၤ မၤဒိးမၤဒိးကၣ် မၤဒိးမၤကၣ်ယဲ ခွါဒိၣ်ဒ်မၤမၤတပှၢ်လီၤ မၤဒိးအါယဲမၤတပှၢ်လီၤ ပာ်န့ၢ်ယလၢဖှံလီၤယကတီၤ ဝဲကနၤခွါဒိၣ် ဟ့ၣ်လီၤသးတပှၢ်လီၤ ယနၤခွါ လဲၤဘၣ်လၢကၠိတၢ်ဖျၢၣ်ယဲ ခွါဒိၣ်လၢန့ၣ် မ့ၢ်လ့ၣ်ဆီၣ်ဝါ တၢ်အံၤ ထီၣ်တၢ်ခံဂၤယဲ ဒီးတကဲန့ၣ် န့ၣ်န့ၣ် ကဲ ခွါဒိၣ်ပာ်န့ၣ် ပဟး delivery မး တၢ်မၤဒိးမၤကၣ် မၤဒိးတၢ်ဂၤယဲဒ် ခွါဒိၣ်တၢ်ဘၣ်မုာ်ဘၣ် မၤအိၣ်ဝဲတၢ်လံ နဆှၢနတၢ်ဖိတၢ်လံ ကဲ ပကဲလံ ကဲ နသုခံဂၤအံၤ ပှၤ best friend ခံဂၤအံၤ က တလါညါအံၤ မၤမနုၤလဲၣ် တလါညါအံၤန့ၣ် အကဲဝဲဒၣ် တၢ်သူၣ်ဖှံသးဖှံဖးဒိၣ်လၢပဂီၢ်ခံဂၤလၢမးနီၤ အဝဲလဲၤဆိလၢယဂီၢ်ခဲန့ၣ် တၢ်သးခုပှၢ်တၢ် ခဲမုၢ်ဆ့ၣ်တဲဒၣ်တကလုာ်တသီၣ်လၢၤဘၣ် ဘၣ်တ့ၢ်အီၤ ကဲ အဝဲအံၤ တၢ်တဂၤနီၤ ယဖိဒိၣ်မုၣ်ဂၤအံၤ ကဖျီသးခဲမုၢ်ဆ့ၣ်တလါမုၢ်ပိာ်မုၣ် ခဲကိးတနွံန့ၣ် အဝဲတဂၤအံၤ အဃိန့ၣ် ပှၤခံဂၤန့ၣ် ပကစးသး ကစးလိာ်တၢ်အသးမၤကွၢ်န့ၣ် အဲၣ်ဒိးစးလိာ်သးတၢ်မနုၤန့ၣ် သုခံဂၤ တၢ်ကတိၤနဃုတအိၣ်လၢၤဘၣ် သးခုဒုး တၢ်မံလီၤနီၤ တၢ်မံဒုးတဲလီၤဒုး အိၣ်ခိးတကဲလၢၤ အိၣ်ခိးကွၢ်နၤလီၤဆၢကတီၢ် 26 နံၣ်လီၤလဲၣ်နီၤ 26 နံၣ်လံဧါ ဘၣ် ကဲ ပာ်တီနၤ ပာ်တီလီၤ 2 နံၣ်လီၤဝဲဒုး ခိးတကဲလၢၤဘၣ်ဖျီလီၤ လီၤတံၢ်လီၤတံၢ် ကဲ အဝဲဟီဒုးလၢလီၢ်ခံ ဂုာ်ကျဲးစၢးမၤလဲၤလူၤခံဂၤသ့ သုထံၣ်လိာ်သးပီၢ်လိာ်သးဆံးလံလဲၣ် သုခံဂၤ ပသ့ၣ်ညါလိာ်သးန့ၣ် လၢပအိၣ် 12 နံၣ် ပှၤ 12 နံၣ်တုၤလၢ 20 ဘျဲၣ်ဒုးသု 10 ဘျဲၣ် တၢ်ထီၣ်သးနီတဘျီဘၣ် ဖျီသးနၢ်ဃုတၢ်ယါတလါဃီနီၤ အဝဲန့ၣ် အအိၣ်လၢတၢ်သးစူၤလီၤ အဝဲအိၣ်လၢတၢ်သးစူၤဃီဒီး အဝဲနၢ်ပၢၢ်လိာ်သးမး တံၤသကိးနီၢ်နီၢ်နီၤ ယဲမ့ၢ်ယဲန့ၣ် သုဃုထၢ သုကဖျီသးခံဂၤအံၤ သုဖျီညီသးတလါဃီအဃိန့ၣ် သုတဲလိာ်သုသးဘၣ် တၢ်ခါန့ၣ် ယဆိကမိၣ် တၢ်န့ၣ်လၢကစၢ်ယွၤစံးဘျုးလီၤ ပတတဲလိာ်သးဘၣ် တဲလိာ်သးဘၣ်နီၤ ကစၢ်ယွၤရဲၣ်ကျဲၤလီၤ ကစၢ်ယွၤဒိးဘၣ်လၢတၢ်တဂၤအံၤ အဝၤကအိၣ်လီၤ လၢဂၤနာ်က့မ့ၢ်အဝၤအိၣ်က့ၤ တလါဃီ တလါဃီ တလါဃီတဃီ ကဲမ့ၢ်ယဲန့ၣ် မုၢ်ဒါဒုးထီၣ်ဆှၢဘၣ်နၤဒံးနီၤ တထီၣ်ဆှၢဘၣ် ထီၣ်ဆှၢဘၣ်နီၤ ကမၤစၢၤယဲဒ် အဝဲဒ်ယတွးလၢအဂံၢ်အဘါအိၣ် ယမၤမၤစၢၤ အဝဲထီၣ်ဆှၢတၢ်ဖံးတၢ်မၤဒိၣ် မ့ၢ်မ့ၢ် မၤစၢၤလၢ ယဲမ့ၢ်ဘၣ်လီၤ နဘၣ်မၤစၢၤယဲနီၤ ဆိကမိၣ်လဲၤအီၣ်ဒၣ်လီၤ မၤယဲန့ၣ် ကဲ မ့ၢ်ယဲတဟါညါ တနံၤညါဒ် ပိၢ်စၢ်ဒ်မၤယါနီၤ ခဲမုၢ်ဆ့ၣ်ဒ်ဖီၣ်လီၤယါဘၣ်နီၤ ဘၣ်မၤလါသး ကဲ ခဲမုၢ်ဆ့ၣ်န့ၣ်ဒိးတဲမနုၤလဲၣ် OK OK ကဲ နဲလၢ see you မၤကနၤခံဂၤ ကဲ တဲမုၢ်နံၤမုၢ်သီခံဂၤကနၤ အဝဲတၢ်ဖျီန့ၣ် မုၢ်နံၤမုၢ်သီယတၢ်န့ၣ် မုၢ်သီ September ဒီးယတၢ်တနွံဝဲဒၣ်အဝဲတၢ်ဖျီ ယတၢ်န့ၣ် 21 သီလါ September အဘၣ်ကၠိတနွံမး နဟီခါဖဲလဲၣ်ဖျၢၣ်မနုၤ ယဟီန့ၣ်လၢ Balaclava ဖဲလီၤနကလါဝဲတဖျၢၣ် OK ပလဲၤကွၢ်လၢဟီခါတၢ်ရဲၣ်ကျဲၤကဲ လဲၤကွၢ် အဝဲအံၤ ယကမ့ၢ်ဟီဖျၢၣ်ဖးဒိၣ်ကံ ဝဲဟီဖျၢၣ်ဒ်အယၤသံနီၤ ဝဲ ဒီးနဆၢမုၢ်လၢ်တၢ် နဆၢတၢ်မုၢ်လၢ် လၢညါတဘျီခါ ယၤလၢယတကိးမ့ၢ်ပဟဲမၤတၢ်သ့မး, အကဲပှၤဖျီသးလီၤ ပဟဲမၤတၢ် ပဟဲမၤန့ၢ် India တၢ် ပမၤဝဲဒၣ် waitress မး, waitress ပှၤမ့ၢ်ဖျီသးပဟဲဘုးအီၤတၢ် ခဲမုၢ်ဆ့ၣ်န့ၣ် တမၤလၢၤဘၣ်နီၤ waitress အကဲအထၢမး, ခဲမုၢ်ဆ့ၣ်ဒီး ကဘၣ်ယထၢလီၤ 26 နံၣ်လံ ကဲ ပကကွၢ်ကွၢ်ဝဲဟဲမၤတၢ်နၤ, အဝဲအံၤလၢအံၤဝဲတၢ်ကတဲာ်ကတီၤဃာ်သးလံဖီ, ခဲမုၢ်ဆ့ၣ်ဒ်န့ၣ် ပထံၣ်ဘၣ်လီၤ ပှဲၤဒံး, အကစၢ်ဒ်တဲလီၤတၢ်ဒီးသူၣ်ခုသးခုလံ, လၢသ့ၣ်တံၢ်ဝၣ်ဘိ, တၢ်မုၢ်တၢ်ဘိဟဲဖျိးအီၤလံ, ကွၢ်တကွၢ်ဟဲကလဲၤကကဲအသးနၤ, မ့မ့ၢ်လၢယခွါဒိၣ်န့ၣ် အဝဲန့ၣ်မၤဒိး, ခဲကိာ်တလါနီၤ ခွါဒိၣ်တၢ်, အဝဲအံၤခဲကိာ်လါလၢကဖျီဖိမုၣ်နီၤအံၤ, ဖိဒါနီၤ, ဖိဒါဖိဒါကၠီပှၢ် လၢယဖိဒိၣ်ခွါဟးဒုးအဝဲဒၣ် ဝံၤလံ, အဝဲမၤကၣ်က့ၤနီၤ, ဝံၤလံ, ဘၣ်တ့လီၤ, ကဲ လၢယဖိဒိၣ်မုၣ်ဟးဒုးဒၣ်ဝံၤလံယ့, အဝဲအံၤ ယသရၣ်တနံၣ်ညါအံၤ အဆဲးပီၤ, အဝဲန့ၢ်ဘၣ်အဒဲမုၣ်တဂၤ န့ၢ်ဘၣ်အဝဲန့ၣ် အမါတဂၤဂ့ၤမး အဒဲမုၣ်ခုမး အမါတဂၤန့ၣ်ကနၤ ကဲ ခဲအံၤဒ်ခဲကိာ်ပက့ၤကွၢ်လါသီခါ, အကစၢ်ကၠိသးမၤလဲၤလူၤလီၤ, က့ၤကွၢ်ခဲကလၢကဘူးလီၤကဲနီၤ, ကဲလၢယခွါဒိၣ်စူၤအီၣ်ဖီန့ၣ် မၤလိအသးလၢခဲကိာ်တလါ, ခဲကိာ်တလါန့ၣ်ဘၣ်မၤ, ယခွါဒိၣ်မၤလံ မၤလံ ပှၢ်လၢ ဖိဒိၣ်ကၢ်လံၤအဂီၢ်ဒ်မၤတပှၢ်လၢ ဟ့ၣ်လီၤသးမနီၣ်လီၤ, ကဲမၤတၢ်လဲၣ်, မၤဒ်လဲၣ်, ခိၣ်ဆ့ၣ်နီၤ, ဖျီသးလဲၣ်, ပာ်လံ ဟဲတီဝဲဒၣ်ပှၢ်လံလံ ပကလဲၤနုာ်ကၠိဘါယွၤပူၤလီၤ.